ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် ပကအါတ့ၢ်လိာ်သး တၢ်အုၣ်သးတစဲးဖိတကးဒီးနီၤ, ဘၣ်ဃးလၢ အောင်ဇေယျစစ်ဆင်ရေး တကးဘၣ်န့ၣ် ပသ့ၣ်ညါလၢပယီၤသုးသ့ၣ်တဖၣ်န့ၣ် ဟဲက့ၤဟ့ၣ်လီၤသးအိၣ်စ့ၢ်ကီးမ့ၢ်နီၤ. အဃိန့ၣ်နီၤ အဝဲဒၣ်လၢတၢ်တခါအံၤဖီခိၣ်ဒုဒီး ပကတဲဒုးသ့ၣ်ညါသု ဘၣ်ဃးလၢပသ့ၣ်ညါလၢ အောင်ဇေယျစစ်ဆင်ရေး မ့ၢ်နီၤ ပယီၤသုးသ့ၣ်တဖၣ်န့ၣ် ဟဲသဖှူဝဲဒၣ်ဒီဒူၣ်ညါ ဟဲသဖှူဝဲဒၣ် တၢ်လီၢ်တဘျုးတီၤမ့ၢ်နီၤ, ဟဲဆီလီၤသးန့ၣ် အိၣ်ဝဲဒၣ်တၢ်လီၢ်သၢတီၤလွံၢ်တီၤ, ဟဲဝဲဒၣ်ဟဲပူၤဖျဲးလၢအကါသ့ၣ်တဖၣ် ဟဲတူၢ်ဝဲဒၣ်နီၤ, ဒီးတၢ်နီၣ်တကပၤန့ၣ် ဟဲတူၢ်ဝဲဒၣ် သနာ်က့ဒုန့ၣ် တူၢ်ဝဲတဖျိဘၣ်တကးဘၣ်န့ၣ်မ့ၢ်နီၤ, ပသ့ၣ်ညါလၢ အဝဲဒၣ်လၢပှၤကလုာ်ဒီတၢ်ထူၣ်ဖျဲးသုးမုၢ်ဒိၣ် အဝဲဒၣ်တၢ်ဟူးတၢ်ဂဲၤတဘျီညါအံၤန့ၣ်နီၤ ပသ့ၣ်ညါစ့ၢ်ကီးလၢ ပယီၤသုးန့ၣ် အက့ၤသုးလီၢ်ခံန့ၣ် အိၣ်ထီၣ်စ့ၢ်ကီးတလူၢ်လံမ့ၢ်နီၤ. ပကလီဒီးပယီၤသုးတၢ်လီၢ်လၢပှၤလဲၤထီၣ်ဆဲးသ့ၣ်တဖၣ်န့ၣ် ကျိချံမျိာ်သၣ်စ့ၢ်ကီးအိၣ်နီၤ. ဘၣ်မနုၤလဲၣ် ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် တမ့ၢ်လၢ အဝဲဒၣ်အခး အဝဲဒီသဒၢအသးနီၤ, ပယီၤသုးဟဲခးအီၤဒီး အဝဲဒၣ်ခီၣ်ဆၢဝဲကဲတခါမ့ၢ်ဘၣ်နီၤ, အဝဲတၢ်ခွဲးတၢ်ယာ်မ့ၢ်အိၣ်နီၤ လၢထီၣ် ဟံးန့ၢ်ပယီၤသုးတၢ်လီၢ်နီၤ, ဟံးန့ၢ်ဝဲဒၣ် ပယီၤသုးနီၤ ထီၣ်ဆဲးတၢ်လီၢ်မ့ၢ်န့ၢ်နီၤ, အဝဲတၢ်ခွဲးတၢ်ယာ်မ့ၢ်အိၣ်ကဲန့ၣ် အဝဲသ့ၣ် ဂုာ်ကျဲးစၢးဝဲနုာ်လီၤဝဲနီၤ, ဟံးန့ၢ်ဝဲတၢ်ဖိတၢ်လံၤနီၤ အိၣ်စ့ၢ်ကီးဝဲနီၤ, လၢ အဝဲဒၣ်တၢ်တပာ်ဖျါဘၣ်အိၣ်စ့ၢ်ကီးမ့ၢ်နီၤ. အဝဲဒၣ်လၢတၢ်ဒုးတဘျီညါဒီး positive ဒုးအိၣ်နီၤ, negative သ့ၣ်အိၣ်စ့ၢ်ကီးနီၤ, အဝဲဒၣ်ဘၣ်ဃးလၢ ပယီၤသုးနီၤ အဝဲဒၣ်တၢ်ဟဲတဘျီညါအံၤဒီး ပပှၤနာ်က့လီၤအိၣ်စ့ၢ်ကီးနီၤ, ဘၣ်ဒိဘၣ်ထံးအိၣ်စ့ၢ်ကီးနီၤ. လၢတၢ်ဒုးတဘျီညါတီၢ်ပူၤဒီး ပသ့ၣ်ညါလၢနီၤ ပယီၤသုးဒီးအသံလီၤဘၣ်ဒိဒုးအိၣ်အဂၤ 400 ဘျဲၣ်နီၤ. အဃိန့ၣ်နီၤ တကးဒံးဘၣ်နီၤ ဖဲသုကထံၣ်ဘၣ်ဝဲဒၣ်လီၤမ့ၢ်နီၤ, ဖဲ KIC နာ်က့ပာ်ဖျါဝဲအံၤနီၤ ပယီၤသုးပီးလီခိၣ်ကျၢၢ်နီၤ, လၢပီးလီတၢ်ဖံးတၢ်မၤမ့ၢ်နီၤ, သုးပီးလီ အဝဲဒၣ်မူဒါခိၣ်တဂၤ ဟဲက့ၤဟ့ၣ်လီၤသးမ့ၢ်နီၤ, ဟဲက့ၤကၠီဝဲဒၣ်ကျိတခိၣ်ဒီး pistol တခိၣ်, ဒီးပသ့ၣ်ညါစ့ၢ်ကီးလၢတၢ်ကစီၣ်လၢ KIC ပာ်ဖျါအံၤ တၢ်ပာ်ဖျါဝဲဒၣ်လၢတၢ်လီၢ်တဘျုးတီၤညါမ့ၢ်နီၤ, ဒီး အဝဲဒၣ်လၢအတၢ်ဟဲက့ၤလီၤတဘျီညါစ့ၢ်ကီးဒီး တၢ်ဟ့ၣ်လီၤဝဲဒၣ်က့နီၤ အကလီၢ် 70 မ့ၢ်နီၤ. ဘၣ်မနုၤဃိလဲၣ်န့ၣ် ကျိန့ၣ် အမ့ၢ်က့ၤကၠီတခိၣ်န့ၣ် ဆိကမိၣ်ကန့ၢ်ဝဲဒၣ်အကလီၢ် 50 နီၤ, မ့ၢ်ပၣ်ကလၢၤကျိဖုသ့ၣ်အဝဲက့ၤအါထီၣ်တုၤလၢအကလီၢ် 70 နီၤ. တနီၤဒုး ပှၤကညီဖိတနီၤနီၤဒီး အသးတမုာ် အသးတမုာ်ဘၣ်ကန့ၣ်အိၣ်စ့ၢ်ကီးမ့ၢ်နီၤ. ဘၣ်မနုၤဃိလၢဒုၣ်ဒါသ့ၣ်တဖၣ်ဟဲက့ၤန့ၣ် သ့ၣ်တဖၣ်ဟ့ၣ်ကျိၣ်ဟ့ၣ်စ့အါဂီၢ်ဂီၢ်လဲၣ် သုးပှ့ၤလၢတၢ်အီၣ်တၢ်အီတၢ်မနုၤသ့ၣ်တဖၣ်စဲန့ၣ် တၢ်ဆိကမိၣ်ဆိကမးနီၤ စဲန့ၣ်အိၣ်ဝဲဒၣ်မ့ၢ်နီၤ. သနာ်က့မ့ၢ်ကွၢ်ဒၣ်အီၤဒုးန့ၣ် ဒုၣ်ဒါ အဝဲဒၣ် ဟဲက့ၤလီၤကျိ ဟဲက့ၤလီၤကျိန့ၣ် ဟဲက့ၤကၠီကျိန့ၣ် တၢ်ဟ့ၣ်လီၤအလုၢ်အပှ့ၤ ဘၣ်ဘၣ်ဖိနီၤ. မ့မ့ၢ်လၢကဘၣ်လဲၤထီၣ်ဟံးန့ၣ် ကဘၣ်လဲၤထီၣ်ထူၣ်သံသးနီၤ, ကဘၣ်လဲၤခးဝဲသ့ၣ်န့ၣ် လၢာ်တၢ်ဆၢကတီၢ်ယဲ လၢာ်ကျိချံဒီဒူၣ်ယဲ, ပယီၤသုးသ့ၣ်တဖၣ်ဟဲက့ၤလီၤဝဲဒ်သိး ဟဲက့ၤလီၤဝဲဒၣ်န့ၣ် အဝဲဒၣ်မ့ၢ်ကဲဝဲဒၣ် စစ်ဆင်ရေး တခါနီၤ. လၢတၢ်ဒုးဒုးပကတဲသုတတီဒီး ပဒုးတၢ်လၢကျိနီၤ တၢ်စုကဝဲၤတခါဒီး အဝဲတမ့ၢ်လၢအကထီၣ်ဘၣ်ခဲလၢာ်ဘၣ်နီၤ. အဃိန့ၣ် ကဲထီၣ်တၢ်ကွဲမုာ်နီၤ ဒုၣ်ဒါ လၢကဟဲက့ၤဟ့ၣ်လီၤသးသ့ၣ်တဖၣ်နီၤ, ကဟဲက့ၤလီၤကၠီကျိ ခီလီလီအဂီၢ်နီၤ, ကဲပှၤသုးဖိသ့ၣ်တဖၣ်ကန့ၢ်အါထီၣ်ကျိအဂီၢ်, ကျိနာ်က့သ့ၣ်န့ၣ် ကဲသုသ့ၣ်ညါသီနီၤ, အဝဲဒၣ်တမ့ၢ်ပပှ့ၤန့ၢ်ညီဒ်သိးဒီးကီၢ်အမဲရကၤသ့ၣ်တဖၣ်ဘၣ်န့ၣ်ဧါ. အဃိန့ၣ် ပှ့ၤမ့ၢ်ညီကဲသိးကီၢ်အမဲရကၤသ့ၣ်တဖၣ်န့ၣ် ကလဲၤဝဲတမျိုးနီၤ. ခဲကဲအီၤဒုး ပသ့ၣ်ညါလၢ အဝဲဒၣ်ကျိခဲကဲအီၤဒုးဒီး ပယီၤမ့ၢ်ဟဲကၠီဒီး ပန့ၢ်ဘၣ်ဖဲတနီၤ ပပှၤသုးဖိသ့ၣ်တဖၣ်ခးဘၣ်ဝဲနီၤ, ဒီးပယီၤသုးနာ်က့ဟ့ၣ်ဆူအသးယါန့ၣ်ပၣ်စ့ၢ်ကီးနီၤ. အဃိန့ၣ် ပမုၢ်လၢ်စ့ၢ်ကီးလၢအကဟဲဟ့ၣ်လီၤသး အါဂီၢ်အံၤမ့ၢ်နီၤ, နာ်က့အီၤဒုးကဲသးတသ့မ့ၢ်နီၤ, အဝဲဒၣ်ပယီၤသုးဒုး ထီဘိဒုးတၢ် လၢသုကနၢ်ဟူဘၣ်လၢ အနီၢ်ကစၢ်ဒၣ်ဝဲဟဲက့ၤခူသူၣ်က့ၤလဲၤခူသူၣ်ယါန့ၣ်တအိၣ်ဘၣ်. ဟဲက့ၤလၢဟဲက့ၤလီၤပူၤဂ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 ၤယါန့ၣ်လီၤမ့ၢ်နီၤ. အဃိန့ၣ် ကျိနာ်က့န့ၣ် အဝဲဒၣ်တၢ်စုကဝဲၤသ့ၣ်လိၣ်ဝဲစ့ၢ်ကီးနီၤ, ဒီးပမ့ၢ်ကွၢ်လၢသုးမုၢ်ဒိၣ်သ့ၣ်တဖၣ်ဒီး တၢ်အီၣ်တၢ်အီသ့ၣ်တဖၣ်ဒီး တၢ်လုၢ်တၢ်လဲၤအိၣ်ဒီဒူၣ်ယါနီၤ. အဝဲဒၣ်ဘူးအီၤလၢတၢ်စူၤခါလံနီၤ, ပပှၤကလုာ်သ့ၣ်တဖၣ်ကပာ်သူၣ်ပာ်သးနီၤ, လၢတၢ်တိစၢၤမၤစၢၤလၢတၢ်မဲာ်ညါသ့ၣ်တဖၣ်အဂီၢ်မ့ၢ်နီၤ. အဃိန့ၣ်နီၤ ပှၤအိးထီၣ်တၢ် campaign တီနီၣ်ဒုန့ၣ် အိးထီၣ်ဝဲဒၣ် 45 သီလီၤ. အဃိန့ၣ်နီၤ အဝဲဒၣ်ပှၤကလုာ်လၢ အသးဆူၣ် လၢဒုးအိးထီၣ်တၢ်သးဝံၣ်မ့ၢ်ဂ့ၤယၤ, သးဝံၣ်ဖိတၢ်မ့ၢ်ဂ့ၤယၤ, ထူပြၢဘီလီသ့ၣ်တဖၣ်မ့ၢ်ဂ့ၤယၤ, ဆါအီၣ်တၢ်လၢစဲသ့ၣ်တဖၣ်မ့ၢ်ဂ့ၤနီၤ, ဆါအီၣ်တၢ်လၢတၢ်တူၢ်ဘၣ်လိဆၢကတီၢ်မ့ၢ်ဂ့ၤနီၤ, တၢ်တ့တၢ်လၢ်အိၣ်သုန့ၣ် ကျဲးစၢးထဲးဂံၢ်ထဲးဘါသကိးနီၤ. အဝဲဒၣ် ပပှၤကလုာ်လၢတၢ်မဲာ်ညါန့ၣ် လိၣ်ဘၣ်သုတၢ်မၤစၢၤနီၢ်နီၢ်လီၤ. ခီဖျိလၢပှၤအိးထီၣ် campaign တခါအဖီခိၣ်စ့ၢ်ကီး ကပတဲညီနုၢ်လိာ်သုလီၤ. သုးမုၢ်ဒိၣ်လၢတၢ်မဲာ်ညါဒုးသူၣ်ခုသးခုတဖၣ်လီၤ. မ့ၢ်ကွၢ် ဖဲတၢ်မူပူၤကဲသိးဒီး သုးကၠီၤသဲၣ်သ့ၣ်မ့ၢ်ဂ့ၤနီၤ, သုးခိၣ်ဒးဘီသ့ၣ်တဖၣ်မ့ၢ်ဂ့ၤ, သုးခိၣ်စီၤကီၢ်သ့ၣ်တဖၣ်မ့ၢ်ဂ့ၤနီၤ, မ့ၢ်ဘၣ်တဲဒုးသုးလၢအအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် သူၣ်ခုသးခုဝဲတဖၣ်ကတၢၢ်လီၤ. လၢသု ပှၤလၢအဒုးအိးထီၣ်တီနီၣ် campaign တၢ်တဘျီညါစ့ၢ်ကီးမ့ၢ်နီၤ, ဒီးမုၢ်လၢ်စ့ၢ်ကီးလၢပှၤကလုာ်လၢဟီၣ်ခိၣ်ဒီဖျၢၣ်စ့ၢ်ကီးနီၤ, ကမ့ၢ်တၢ်သူၣ်ပိၢ်သးဝးလၢသုဂီၢ်တခါမ့ၢ်နီၤ. အဃိန့ၣ်နီၤ လၢတၢ်ဒုးတဘျီညါပူၤအီၤဒုးန့ၣ် ကြၢးမၤစၢၤမ့ၢ်နီၤ. အဒိန့ၣ် ပမ့ၢ်တမၤစၢၤဘၣ်အဒိဒီး တၢ်စုကဝဲၤမ့ၢ်စးလီၤလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အတၢ်ခီၣ်ဆၢနီၤ ဒုၣ်ဒါတခါဖီခိၣ်ဒီး မ့ၢ်ပယီၤသုးမ့ၢ်န့ၢ်လီၤဒီး တဘၣ်ဆိတဘၣ်ပာ်ဒ့ၣ်ပာ်ကမၣ်ဝဲဒၣ် ပှၤလၢအခီၣ်ဆၢတၢ်လၢတၢ်မဲာ်ညါတဂ့ၤမ့ၢ်နီၤ. အဃိန့ၣ် ဒ်သိးဒီးတၢ်စုကဝဲၤ အချံအသၣ်သုတလီၤစှၤတဂ့ၤအဂီၢ်ဒ်န့ၣ် ပမူဒါအိၣ်စ့ၢ်ကီးလၢ ပကဒီသဒၢစၢၤနီၤ ကဲသိးဒီး တၢ်န့ၣ်လီၤကဲသိးမ့ၢ်ဒ်အပူၤ သုတန့ၢ်တဂ့ၤအဂီၢ်နီၤ. ဒီးပသ့ၣ်ညါစ့ၢ်ကီးလီၤနီၤ အဝဲဒၣ် လၢသုးက့နွံတကပၤလၢ BGF သ့ၣ်တဖၣ်ဒီးနီၤ မ့ၢ်ဘၣ်တဲဒီးအသ့ၣ်စးဖီၣ်ဒီး မ့ၢ်တဲလၢမ့ၢ်ကွၢ်လၢအတကွီၢ်လဲၣ်လဲၣ်န့ၣ် လၢ DKBA တဝီ ဘျီက့ၤကဲ BGF တဝီ ခဲန့ၣ်ကဲ BGF န့ၣ် ခဲကဲလၢ KNA တဝီန့ၣ် အဝဲဒၣ်သ့ၣ်စးဖီၣ်န့ၣ်သၢဝီလံမ့ၢ်နီၤ. အဃိန့ၣ် သနာ်က့အဒိဒီး ပှၤသ့ၣ်တဖၣ်န့ၣ်န့ၣ် တမ့ၢ်ပှၤသ့ၣ်တဖၣ်လၢအဘူၣ်ထီၣ်ဘၣ် မ့ၢ်တဲန့ၣ် ပှၤတဲဝဲဒၣ်ကဲပှၤတဲလိာ်ကွဲဒၣ် ပနီၢ်ဆံးကဲပှၤတဲလိာ်ကွဲအသိးန့ၣ် ပှၤစဲဘူၣ်တၢ်လၢဟံၣ်ပူၤလီၤ. လၢတၢ်ချၢတဘူၣ်တၢ် မ့ၢ်လၢဟံၣ်ပူၤဒီးပှၤ ဃးမိၢ်ပၢ် အီၣ်မ့ၤတဝံၣ်အီထံတဝံၣ်ဃး အမိၢ်ပၢ် ကအံၣ်ကအိၣ် မ့ၢ်လၢဟးလၢတၢ်ချၢပှၤမ့ၢ်သိၣ်တဘျီန့ၣ် ဘှ့ၣ်ပ့ၤ ကဲသိး BGF သ့ၣ်တဖၣ် ဆံသူးသ့ၣ်တဖၣ်တဲန့ၣ်လီၤ. ပယီၤသုးတဲလၢကဟဲခးလီၤ casino လီၤ ပျံၤတၢ်အ့ၣ်ကတ့ၢ် မ့မ့ၢ်လၢ အဝဲဒၣ်လၢကကရၢမိၢ်ပှၢ်သ့ၣ်မနုၤသ့ၣ်မ့ၢ်တဲဝဲသ့ၣ်လၢ ပခးပယီၤနီၤ ပကတူၢ်ဆါသးမ့ၢ်မ့ၢ်ပှၤ တထြုးကဲက့ၤခးသံနၤ ကဲက့ၤအီၣ်သံနၤ နၤသ့ၣ်ဒီး ကယူၤပှၢ် တပြဲလၢ အဝဲဒၣ် ဘၣ်သးအီၣ်ဝးသွံၣ်ယဲသ့ၣ်နၤ ဖးဖးအံၤသ့ၣ်န့ၣ် အဃိန့ၣ်နီၤ နာ်က့အဒိဒီး ပမုၢ်လၢ်ဒုး ပမုၢ်လၢ်တၢ်လၢအဝဲသ့ၣ်အိၣ်စ့ၢ်ကီး နာ်က့အဒိန့ၣ် တၢ်တဘျီညါဒီး မ့ၢ်တၢ်မုၢ်လၢ်လၢလီၢ်ခံကတၢၢ်တဘျီစ့ၢ်ကီးလီၤနီၤ. တၢ်တဘျီညါန့ၣ် အလံၣ်အီၣ်ဝဲဒၣ်အပှၤကလုာ်န့ၣ် ဖး လံၣ်အီၣ်ဖးဒိၣ်တၢ် လံၣ်အီၣ်ဖိသၣ်တၢ်မ့ၢ်လီၤ လံၣ်အီၣ်ဖးဒိၣ်တၢ် အဃိန့ၣ်နီၤ သနာ်က့အဒိဒီး ပမၤတဘၣ်ဘၣ်နီၤ အဝဲသ့ၣ်အဒိဒီး အိၣ်မူလၢ တၢ်လံၣ်တၢ်လီ တကးဒံးဘၣ်နီၤ လံၣ်အီၣ်မ့ၢ်လၢဟီၣ်ခိၣ်ဒီဖျၢၣ်နီၤ လံၣ်အီၣ်ပှၤကျိၣ်ပှၤစ့သ့ၣ်တဖၣ် အဃိန့ၣ်မ့ၢ်နီၤ လၢအဝဲသ့ၣ်ကဟဲက့ၤဟ့ၣ်လီၤ ကဟဲက့ၤမၤသကိးတၢ်ဒီးကဒုးဆၢဒုၣ်ဒါအဂီၢ်ဒီး ယဆိကမိၣ်ဒီးအလၢ်လၢ်တအိၣ်ဘၣ်နီၤ. ကဲသိး BGF ဒုဒီး ကဲပှၤတဲဝဲအသိးလီၤနီၤ တၢ်မၤသကိးလၢဒုၣ်ဒါဒီး ပဘၣ်ကကးလီၤ. အကိာ်ပူၤမ့ၢ်တဲလၢတမၤသကိးလၢဒုၣ်ဒါဘၣ်နာ်က့န့ၣ် အဝဲသ့ၣ်မၤသကိးလီၤမ့ၢ်နီၤ. လၢတၢ်ဂ့ၢ်တခါဖီခိၣ်ဒုဒီးနီၤ ကဲသးဒီး ခဲန့ၣ် သုးက့ဃု သုးက့နွံသ့ၣ်တဖၣ်နီၤ တၢ်ဒုး တဘျီညါအံၤန့ၣ် အဝဲသ့ၣ်မၤသကိးတၢ်ဂ့ၤဘၣ်ဘၣ်လီၤနီၤ. အဃိန့ၣ်နီၤ ကဲသးဒီးတၢ်မၤသကိးတၢ်အဂံၢ်ကဆူၣ်ထီၣ်အဂီၢ်နီၤ တၢ်ဒုးလီၤပှီၢ်တၢ်ဒုၣ်ဒါ သုးမီၤစိရိၤအဂံၢ်ကဆူၣ်ထီၣ်အဂီၢ်ဒုဒီး ပမုၢ်လၢ်လၢ ပပှၤကလုာ်သ့ၣ်တဖၣ်နီၤ ကဆီၣ်မံၤဆီၣ်နါနီၤ ပှၤလၢအိၣ်လၢတၢ်မဲာ်ညါသ့ၣ်တဖၣ်ဒုး ကျဲးစၢးမၤလၢအဂ့ၤကတၢၢ်နီၤ ကၢၤထံကၤဟီၣ်ခိၣ်လၢအဂ့ၤကတၢၢ်လံ ဝဲပှၤဒီး ပကၢၤဒ်သိးညီကၢၤဘျုးပသးကတၢၢ်ပကသံလီၤ. အဃိန့ၣ် အဝဲပစံၣ်အိၣ်လၢကီၢ်ချၢလံ နာ်က့ဒ်န့ၣ် တဘၣ်သးပ့ၤနီၣ်ဝဲဒၣ်ပပှၤကလုာ်လၢထံလၢကီၢ်ပူၤသ့ၣ်တဖၣ်ဘၣ်နီၤ. အဃိန့ၣ် ဒ်တၢ်လၢအအိၣ်တသုနီၤ သုမၤသ့အသိးန့ၣ် မၤစၢၤသုပှၤကလုာ်အီၤ တီတဖုမ့ၢ်သီန့ၣ် မၤစၢၤအီၤ တၢ်လၢအိၣ်နသုဘါယွၤသ့အဘၣ်မနုၤလဲၣ် တၢ်လၢမၤသ့တခါခါဒ်န့ၣ် မၤစၢၤသကိးမ့ၢ်နီၤ ထဲးဂံၢ်ထဲးဘါသကိး. အဃိန့ၣ်နီၤ လၢတၢ်ဒုးတဘျီညါသုပတစုတဂ့ၤအဂီၢ်ဒီး ပဘၣ်ပာ်ဃူပာ်ဖိးပသးနီၤ တဖုဃီ လဲၤသကိးဒ်သိးသိး သူသကိးဒ်သိးသိး ဝါသကိးဒ်သိးသိးနီၤ လၢတၢ်ဂ့ၢ်တနံၤညါအံၤဒီး ယကတဲပျးသုကဲန့ၣ်မ့ၢ်နီၤ. အဃိန့ၣ်နီၤ ခဲကဲအီၤဒ်န့ၣ် ထံၣ်ဝဲဒၣ်လၢ KIC ပာ်ဖျါဝဲဒၣ်လၢ ပယီၤသုးနီၤ ဟဲက့ၤဟ့ၣ်လီၤသးတဂၤနီၤ ဟဲက့ၤဆၢလၢကျိတခိၣ်နီၤ လၢ pistol တခိၣ်နီၤ ဒိးန့ၢ်ဘၣ်ဝဲဒၣ်စ့လၢအဝဲဒၣ် တၢ်ကရၢကရိအိၣ်နီၤ အကလီၢ် 70 သ့ၣ်တဖၣ်အံၤအဂ့ၢ်န့ၣ်လီၤ. အဃိန့ၣ် ခဲအံၤခီဒိကနၣ်ဘၣ်တက့ၢ်မ့ၢ်နီၤ လၢ KIC ပာ်ဖျါဝဲတခါအသိးန့ၣ် ပှၤဒိကနၣ်တၢ်ဖိခဲလၢာ်သ့ၣ်, တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ ပယီၤသုးကီၣ်ကးအပှၤဟဲပာ်လီၤတၢ်စုကဝဲၤတဂၤ တၢ်ဟ့ၣ်ကနၢၤအီၤလၢစ့အကလီၢ် 70 ကးအဂ့ၢ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢသုးက့ဃု ဒူပျၢ်ယၤကီၢ်ရ့ၣ်တၢ်ပၢဟီၣ်ကဝီၤအပူၤ သုးကီၣ်ကးအပၢၤသုးပီးလီခိၣ် သုးခိၣ်စိကၠီၤမ့ၣ်လွ့ၤလၢအဟဲပာ်လီၤစုကဝဲၤတဂၤအံၤ KNLA သုးက့ဃုမၤစၢၤဆီၣ်ထွဲအီၤလၢ စ့ပယီၤအကလီၢ် 70 ကးအဂ့ၢ် KNU ထုးထီၣ်ပာ်ဖျါဝဲဖဲ တနံၤအံၤလါမ့ၤ 8 သီအနံၤန့ၣ်လီၤ. သုးကီၣ်ကးအပၢၤသုးပီးလီသုးခိၣ်စိကၠီၤမ့ၣ်လွ့ၤအံၤ အသးနံၣ်အိၣ်ဝဲ 35 နံၣ်ဒီး မ့ၢ်ဝဲကမီၤန့ၢ်သုးဂံၢ်ထံး စကခ 19 အစုတီၤဖီလာ် ခီၣ်သုးရ့ၣ် ခလရ 106 ပၢၤသုးပီးလီခိၣ်လၢအဘၣ်ကွၢ်ထွဲသုးဖိတဖၣ် အတၢ်အီၣ်တၢ်အီ တၢ်ကူတၢ်သိးဃုာ်ဒီး တၢ်အိၣ်တၢ်ဆိးအလီၢ်တဂၤအဂ့ၢ် KNU တၢ်ပာ်ဖျါအပူၤပာ်ဖျါဝဲန့ၣ်လီၤ. သုးပၢၤပီးလီခိၣ်ကၠီၤမ့ၣ်လွဲၣ်အံၤ ဟဲပာ်လီၤဝဲစုကဝဲၤလၢ KNLA အအိၣ်ဖဲ လါမ့ၤ 7 သီအနံၤဒီး ဟဲစိာ်ဝဲ MA3 တခိၣ်, ကျိဆၣ်ဒၢသၢခါ, ကျိချံ 130 ဖျၢၣ်ဃုာ်ဒီး MA5 တခိၣ်, ကျိဆၣ်ဒၢတခါ, ကျိချံ 11 ဖျၢၣ်အမဲာ်ညါ ဟဲစိာ်ဃုာ်ဝဲ အံကၤနၤဘိသံ မ့ၣ်ပိၢ်သၣ်လွံၢ်ဖျၢၣ်အဃိ KNLA သုးက့ဃုတကပၤ ဆီၣ်ထွဲမၤစၢၤအီၤလၢ စ့ပယီၤအကလီၢ် 70 အဂ့ၢ် လံာ်ထုးထီၣ်ပာ်ဖျါအပူၤ ပာ်ဖျါဝဲစ့ၢ်ကီးန့ၣ်လီၤ. လၢန့ၣ်အမဲာ်ညါ KNU ဒူပျၤယၤကီၢ်ရ့ၣ်သုးက့ဃု တၢ်ပၢဟီၣ်ကဝီၤ တၢ်လီၢ်သ့ၣ်တဖၣ်အပူၤအံၤ တၢ်ဒုးကဲထီၣ်ဝဲလၢသုးကီၣ်ကးဒီး KNLA တၢ်ပၢၢ်ဆၢသုးပာ်ဖှိၣ်အဘၢၣ်စၢၤအိၣ်ဝဲ ကိးနံၤဒဲးဃၣ်ဃၣ်ဒီး တၢ်ပၢၢ်ဆၢသုးပာ်ဖှိၣ်တကပၤ ထီၣ်ဒုးမၤန့ၢ်ဝဲ သုးကီၣ်ကးသ့ၣ်တဖၣ်အတၢ်လီၢ်တၢ်ကျဲအိၣ်ဝဲအါမးအဂ့ၢ် ပာ်ဖျါဝဲန့ၣ်လီၤ. တကတီၢ်ဃီ သုးကီၣ်ကးလၢအဟဲတုၤဖဲသုးက့ဃု ဒူပျၤယၤကီၢ်ရ့ၣ်တၢ်ပၢဟီၣ်ကဝီၤပူၤတဖၣ်အံၤ အသုးတြိၤတၢ်သူၣ်ထီၣ်ဆီလီၤတဖၣ် လီၤပအါကွံာ်ဝဲအိၣ်ဝဲအသိး အသုးဂံၢ်ဘါဒီးစုကဝဲၤတဖၣ် လီၤစှၤကွံာ်ဝဲတကးဘၣ် အဝဲသ့ၣ်တဖၣ်နီၢ်ကစၢ်သးဂံၢ်ဘါလၢ ဒုးယၤတကပၤစ့ၢ်ကီး ဟးဂီၤကွံာ်စ့ၢ်ကီးဝဲအဃိ ခီၣ်ဆၢက့ၤဝဲအခိၣ်အနၢ်လၢတၢ်ဖီခိၣ်အကလုၢ်ဒီး ဟဲပာ်ဖှိၣ်က့ၤအသးလၢ KNU ကညီဒီကလုာ်စၢဖှိၣ်ကရၢ KNLA အစုပူၤဒ်အံၤအိၣ်ဝဲအါမးအဂ့ၢ် လံာ်ထုးထီၣ်ပာ်ဖျါအပူၤ ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒ်န့ၣ်အသိး KNU ကညီဒီကလုာ်စၢဖှိၣ်ကရၢအံၤ တူၢ်လိာ်မုာ်ဝဲသုးကီၣ်ကးအပှၤလၢ အဘၣ်တၢ်ဆီၣ်တံၢ်မၤနၢၤအီၤလၢအသုးကလၢၤပူၤတဖၣ်အသိး ကွဲမုာ်ဝဲသုးကီၣ်ကးအပှၤတဖၣ်လၢ ကပာ်တ့ၢ်ကွံာ်အသုးကလၢၤဒီးဟဲပာ်ဖှိၣ်မၤသကိးတၢ်ဒီး KNU ကညီဒီကလုာ်စၢဖှိၣ်ကရၢအဂ့ၢ် ဆီၣ်တခူပာ်ဖျါဝဲလၢလံာ်ထုးထီၣ်ပာ်ဖျါအပူၤစ့ၢ်ကီးန့ၣ်လီၤ.